တနံၤအံၤ ယအဲၣ်ဒိးဖးဖျါထီၣ်ဝဲဒၣ်တၢ်ကစီၣ်တခါ, ဒီးအခီၣ်ထံးန့ၣ် တၢ်ကွဲးအီၤလၢပယီၤကျိာ်, ဒ်သိးဒီးကညီဖိအါဒံအါဂၤ ကသ့ၣ်ညါထွဲဝဲအဂီၢ် ဘၣ်တၢ်ကျိၣ်ထံက့ၤအီၤလၢကညီစှီကျိာ်န့ၣ်လီၤ. မုၢ်နံၤ လါမ့ၤထီၣ်ဝဲဒၣ် 7 သီ 2022 နံၣ် သုးကီၣ်ကးလၢအဟံးန့ၢ်တၢ်စိတၢ်ကမီၤဒီး BGF တၢဝးတၢလွံၢ်အသုးပာ်ဖှိၣ်အသးတဖၣ် မၤသံဝဲဒၣ် ပှၤသဝီဖိတဂၤ သုးကျိၤတဖၣ်ဟူးဂဲၤဒီး မၤစၢၤဒီးဆှၢဃီၤအသုးလၢလ့က့ၣ် ဒီတဝ့ပၣ် BGF အသုးအတၢ်လီၢ် 2022 နံၣ် လါမ့ၤ 6 သီ သထူၣ်ကီၢ်ရ့ၣ် လါမ့ၤ 5 သီ ဂီၤခီ 10 နၣ်ရံၣ်အတီၢ်ပူၤ သုးကီၣ်ကးလၢအဟံးန့ၢ်တၢ်စိတၢ်ကမီၤဒီး BGF တၢဝးတၢလွံၢ်အသုးပာ်ဖှိၣ်အသးတဖၣ် KNU သထူၣ်ကီၢ်ရ့ၣ် ဖၣ်အၣ်ကီၢ်ဆၣ်အပူၤ ထံကၠူၣ်သဝီ ဒီးမဲသနၢၣ်သဝီအဘၢၣ်စၢၤ ကၠံၣ်ဖလဲးအပူၤ ခးသံဝဲဒၣ် ပှၤသဝီဖိတဂၤလၢကျိအဂ့ၢ်န့ၣ် KNU ဖၣ်အၣ်ကီၢ်ဆၣ်တၢ်ကစီၣ်သန့ဆှၢတၢ်ကစီၣ်န့ၣ်လီၤ. သုးကီၣ်ကးဒီး BGF တၢဝးတၢလွံၢ်အသုးပာ်ဖှိၣ်သးတဖၣ် ခးသံဝဲပှၤတဂၤန့ၣ် အအိၣ်တၢ်လီၢ်လၢ ထံကၠီခံအသဝီ, အမံၤမ့ၢ်ဝဲ စီၤဖါတရူးဒီး အသးနံၣ်အိၣ်ဝဲ 42 နံၣ်, ဒီးမ့ၢ်စ့ၢ်ကီးဝဲ ထံကၠီခံအသဝီသးပှၢ်လီၢ်လံၤတဂၤအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. စီၤဖါတရူးန့ၣ် လဲၤဟံးန့ၢ်ဝဲဒၣ်ကျီၢ်ဆၣ်လၢစံးဖးလဲၣ်, BGF ဒီးသုးကီၣ်ကးအသုးပာ်ဖှိၣ်တဖၣ် ကအိၣ်ပတုာ်သိလ့ၣ်ယီၢ်ဒီး ခီဖျိလၢသိလ့ၣ်ယီၢ်အကလုၢ်သီၣ်အဃိ အတနၢ်ဟူဘၣ်သ့ၣ်သ့ၣ်မး လၢတၢ်န့ၣ်အဃိ ခးဝဲလၢအလီၢ်ခံဒီး ကျိဘၣ်ဝဲအလီၢ်ခံဒီး ဖျိထီၣ်ဝဲဒၣ်လၢအစံာ်ဒၢခိၣ်တကပၤန့ၣ် လီၢ်ကဝီၤတၢ်ကစီၣ်တဲဝဲဒၣ်န့ၣ်လီၤ. BGF တၢဝးတၢလွံၢ်အသုးရ့ၣ်န့ၣ် မ့ၢ်ဝဲသုးခိၣ် မီၣ်ဆံး တီခိၣ်ရိၣ်မဲဝဲသုးရ့ၣ်ဒီး အဝဲသ့ၣ်ဟဲတၢ်မၤစၢၤစ့ၢ်ကီးလၢ KNU ဘံလ့ကီၢ်ဆၣ် ဝံတဘၣ် ဒီးလ့က့ၣ် BGF အသုးအတၢ်လီၢ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. အဟဲတၢ်မၤစၢၤစ့ၢ်ကီးလၢ လ့က့ၣ် ဒီးဝံတဘၣ်အဂီၢ်န့ၣ် ပသ့ၣ်ညါဘၣ်လၢ အဝဲသ့ၣ်စးထီၣ်ဟးဝဲဒၣ်လၢ မဲထံလီၤ ဘယကီ BGF တၢဝးတၢလွံၢ်အသုးအတၢ်လီၢ်ဒီး လဲၤထီၣ်ကဒီးဝဲတဆီဆူ KNU ဖၣ်အၣ်ကီၢ်ဆၣ် ထံကၠူသဝီ နိၣ်အီလးသဝီဝံၤဒီး လဲၤထီၣ်က့ၤဝဲဆူဝံတဘၣ် ဒီးလ့က့ၣ်တကပၤအဂ့ၢ်န့ၣ် KNU ဖၣ်အၣ်ကီၢ်ဆၣ်အတၢ်ကစီၣ်ပှၤဟံးမူဒါတဲဝဲဒၣ်န့ၣ်လီၤ. ဒ်ပစံးတၢ်အသိး BGF တၢဝးတၢလွံၢ်အသုးဒီးအသုးကီၣ်ကး သုးပာ်ဖှိၣ်တဖၣ် တၢ်တယာ်ကွၢ်အဂံၢ်အဘါ ကအိၣ်ဝဲဖဲ 30 ဒီး 50 ဂၤအဘၢၣ်စၢၤ, ဒီးအတၢ်လဲၤကျဲဒီတဘိန့ၣ် ကအိးထီၣ်န့ၢ်ဝဲ ထံဖိကီၢ်ဖိအဂၤ 40 ဘျဲၣ်ဒီး သူဝဲလၢအကဝံသုးအတၢ်အီၣ် အတၢ်ပီးတၢ်လီသ့ၣ်တဖၣ်အဂ့ၢ်န့ၣ် ပသ့ၣ်ညါဘၣ်ဝဲန့ၣ်လီၤ. တၢ်ဘျုးလၢသုကနၣ်ဘၣ်တၢ်ကစီၣ်လၢတနံၤအံၤန့ၣ်လီၤ.